2K, Radio 2 Karen. အိၣ်ဆူၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၣ်အံၤ 2023 နံၣ် လါဒံၣ်စ့ဘၢၣ် 26 သီန့ၣ် လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးကီၣ်ကးပညိၣ်ခးဝဲ မြောက်ဦး လၢပျၢၤတၢ်ဃိထံသ့ၣ်ညါ တၢ်ကွၢ်ကီအလီၢ်အဂ့ၢ် AA ထုးထီၣ်ပာ်ဖျါတၢ်ကစီၣ်, သုးကီၣ်ကးမၤကွၢ်ထုးထီၣ်အါထီၣ် drone မ့ၣ်ပိၢ်တဖၣ်ဝံၤ ဆှၢနုာ်ဃုာ်ဒီး drone တဖၣ်တၢ်ကစီၣ်ဒီး အိန္ဒိယပီၣ်လဲၣ်မိၢ်ပှၢ်ပူၤ ကီၢ်ယပၣ် ဂၤတၢ်ဖိတၢ်လံၤတီၢ်ကဘီ တၢ်ခးဘၣ်အီၤလၢ Iran drone တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. ဖဲအပူၤကွံာ်လါဒံၣ်စ့ဘၢၣ် 25 သီန့ၣ် ဂီၤဆၢကတီၢ် သုးကီၣ်ကးလဲၤပညိၣ်ခးဝဲ ရခိုင်ကီၢ်စဲၣ် ဝ့ၢ်မြောက်ဦး လၢပျၢၤတၢ်ဃိထံသ့ၣ်ညါ တၢ်ကွၢ်ကအလီၢ်ပာ်ဃုာ် သီခါဖၠၣ်တဖၣ်ဒီး တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ်အဂ့ၢ် ရခိုင်သုးမုၢ်ဒိၣ် AA ထုးထီၣ်ပာ်ဖျါဃာ်ဝဲန့ၣ်လီၤ. လၢတၢ်န့ၣ်အဃိ ဝ့ၢ်မြောက်ဦး လၢပျၢၤတၢ်ဆဲးတၢ်လၤ တၢ်ကွၢ်ကအလီၢ်လၢ တၢ်ကတီၤထီၣ်ဆူ ဟီၣ်ခိၣ်ဒီဘ့ၣ်တၢ်ဆဲးတၢ်လၤတၢ်န့ၢ်သါအံၤ ဟးဂီၤကွံာ်ဝဲဒၣ်အဂ့ၢ် ပာ်ဖျါဃာ်ဝဲန့ၣ်လီၤ. မ့မ့ၢ်လၢသုးကီၣ်ကးတပၤ ဂ့ၢ်လိာ်ဃာ်ဝဲဝံၤ ဖဲအပူၤကွံာ်လါဒံၣ်စ့ဘၢၣ် 24 သီအနံၤ ဟါဆၢကတီၢ် AA ခးစိနါစိၤတၢ်လၢ မျိာ်သၣ်ယူၤပာ်ဃုာ် ကျိဖးဒိၣ်တဖၣ်ဆူ ဝ့ၢ်မြောက်ဦး ပၢၤကီၢ်သုးကလၢၤခံဖျၢၣ်အဃိ လဲၤလီၤတဲာ်ပိၢ်ဖးဝဲလၢ ဝ့ၢ်မြောက်ဦး လၢပျၢၤတၢ်ဆဲးတၢ်လၤ တၢ်ကွၢ်ကအလီၢ်ဝံၤ လံာ်လဲၢ်သ့ၣ်ဘၣ်တဖၣ် ဟးဂီၤကွံာ်ဝဲအဂ့ၢ် ပာ်ဖျါဃာ်ဝဲလၢ လါဒံၣ်စ့ဘၢၣ် 24 သီအနံၤ ဟါတၢ်ကစီၣ်အပူၤန့ၣ်လီၤ. R2K, Radio 2 Karen. သုးကီၣ်ကးမၤကွၢ်ထုးထီၣ်အါထီၣ်ဝဲ drone မ့ၣ်ပိၢ်တဖၣ်လၢ တၢ်ထုးထီၣ်တၢ်ဒီသဒၢတၢ်ဖိတၢ်လံၤစဲးဖီကဟၣ်တၢ်မၤလီၢ်တဖၣ်အပူၤဝံၤ ဆှၢနုာ်ဃုာ်ဒီး drone တဖၣ်အဂ့ၢ် နေပြည်တော် သုးဂ့ၢ်ဝီ ဂံၢ်ခီၣ်ထံးတၢ်ကစီၣ်တဖၣ် စံးဝဲဆူ ဝ့ၢ်တကူၣ်ခေတ်သစ်တၢ်ကစီၣ်သန့အဂ့ၢ် ဝ့ၢ်တကူၣ်ခေတ်သစ်တၢ်ကစီၣ်သန့ ပာ်ဖျါဃာ်ဝဲန့ၣ်လီၤ. တၢ်ဒီသဒၢကိတိာ်ဝဲၤကျိၤဆူၣ်ထီၣ်ဖီလာ် တၢ်ထုးထီၣ်တၢ်ဒီသဒၢတၢ်ဖိတၢ်လံၤစဲးဖီကဟၣ်တဖၣ်အပူၤ တၢ်မၤကွၢ်ထုးထီၣ်ဝဲ drone မ့ၣ်ပိၢ်တဖၣ်ဝံၤ ဖဲလါဒံၣ်စ့ဘၢၣ် 23 သီအနံၤ မၤကွၢ်ဒီးမၤပိၢ်ဖးထီၣ်ဝဲ မ့ၣ်ပိၢ်တဖၣ်ဖဲ ကညီကီၢ်စဲၣ်ဒီး ကရင်နီကီၢ်စဲၣ်အပူၤဝံၤတကးဒံးဘၣ် ကထုးထီၣ်အါထီၣ် drone မ့ၣ်ပိၢ်တဖၣ်အဂီၢ်စ့ၢ်ကီး သုးကီၣ်ကးနဲၣ်လီၤဃာ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ သုးကီၣ်ကးဆှၢနုာ်လီၤ drone တဖၣ်လၢ ထံဂုၤကီၢ်ဂၤထံကီၢ်တဖၣ်အအိၣ်ဝံၤ တၢ်ပှ့ၤအါထီၣ် drone တဖၣ်လၢ ကီၢ်အိန္ဒိယအအိၣ်ဒီး ပ့စရါသူ drone တဖၣ်လၢတၢ်ကိးအီၤလၢ အပူၤၡၣ် drone တဖၣ်စ့ၢ်ကီး ပှ့ၤအါထီၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အဘၣ်ဒိနးလၢ drone တဖၣ်အဃိ ကက့ၤခီၣ်ဆၢဒိးက့ၤအီၤလၢ drone လီၤ. တၢ်မ့ၢ်ထီၣ်ဒုၣ်ဒါသုးကလၢၤတဖၣ်အဆၢကတီၢ် တၢ်တသူသိအဂံၢ်ဘါအါအဂီၢ်ဘၣ်. တၢ်ကတ့ၢ်လီၤမ့ၣ်ပိၢ်လၢ drone တဖၣ်ဝံၤ တၢ်ကထီၣ်ဒုးမၤန့ၢ်အီၤအဂ့ၢ်ဒီး တၢ်ကသူဝဲသုးတၢ်တိာ်ကူာ်ခိၣ်ကလၢၤအဂ့ၢ် တၢ်နဲၣ်လီၤတဖၣ်အိၣ်ဝဲန့ၣ်လီၤ. drone တဖၣ်လၢတၢ်ဆှၢနုာ်တဖၣ် စးထီၣ်နုာ်လီၤလံအဂ့ၢ် နေပြည်တော် ဂံၢ်ခီၣ်ထံးတၢ်ကစီၣ်တဖၣ်စံးဝဲန့ၣ်လီၤ. R2K, Radio 2 Karen. ဖဲအပူၤကွံာ်လါဒံၣ်စ့ဘၢၣ် 23 သီအနံၤ ဖဲလၢအိန္ဒိယပီၣ်လဲၣ်မိၢ်ပှၢ်အပူၤ ကီၢ်ယပၣ်ဂၤတၢ်ဖိတၢ်လံၤတီၢ်ကဘီတခိၣ် တၢ်ခးဘၣ်အီၤလၢ ပှၤနီတၢ်ဖိတပာ်ကဘီယူၤတခိၣ်လၢ ကီၢ်အံရၣ်ခးထီၣ်အံၤအဂ့ၢ် အမဲရကၤတၢ်ဒီသဒၢကိတိာ်ဝဲၤကျိၤတဲဖျါဃာ်ဝဲန့ၣ်လီၤ. တၢ်ခးဘၣ်အီၤလၢ အိၣ်စီၤဆူၣ်ဒီးကီၢ်အိန္ဒိယပီၣ်လဲၣ်နံၤ ကံလိမံၤတၢ် 370 ဝံၤ ကဘီတခိၣ်လၢတီၤထီၣ်ဃာ် Liberia အနီတယၢ်အံၤ နဲသလၣ် company တခါမၤဝဲအဂ့ၢ် Pentagon ပှၤတဲတၢ်ဖိတဂၤတဲဝဲန့ၣ်လီၤ. တၢ်ခးဘၣ်အီၤအဃိ တၢ်သံတၢ်ပှၢ်ဒီး တၢ်ဘၣ်ဒိဘၣ်ထံးတအိၣ်ဝဲဘၣ်ဒီး မ့ၢ်အိၣ်ထီၣ်လၢကဘီအဖီခိၣ်အံၤ တၢ်မၤပံာ်အီၤန့ၢ်ဝဲအဂ့ၢ် Pentagon ပှၤတဲတၢ်ဖိတဲအါထီၣ်ကဒီးဝဲန့ၣ်လီၤ. ကဘီတခိၣ်အံၤ ဘၣ်ထွဲလိာ်သးဒီးကီၢ်အံၣ်စရ့လးဝံၤ တၢ်နီၣ်စးထီၣ်အီၤလၢကီၢ်စီၤဒံအရ့ဘံယါဒီး တုၤလၢကီၢ်အိန္ဒိယအဂ့ၢ် Reuters ဒီးတၢ်ကစီၣ်သန့အဂၤ ဒိးသန့ၤပာ်ဖျါဃာ်ဝဲလၢ ကီၢ်အ့ကလံးထံကျါ တၢ်ဘံၣ်တၢ်ဘၢ company တဖျၢၣ်အအိၣ်န့ၣ်လီၤ. ဖဲအပူၤကွံာ်လါနိၣ်ဝ့ဘၢၣ်အတီၢ်ပူၤစ့ၢ်ကီး တၢ်ဖိတၢ်လံၤတီၢ်ကဘီတခိၣ်လၢအဘၣ်ထွဲဒီး အံၣ်စရ့လး billionaire တဂၤကဘီတခိၣ် ဖဲလၢထံဂီၢ်ကီၢ်ပူၤ တၢ်ခးဘၣ်အီၤဒီး အံရၣ် drone တခိၣ်န့ၣ်လီၤ. တၢ်ဘျးစဲန့ၢ်အီၤ ကီၢ်အိန္ဒိယပီၣ်လဲၣ်မိၢ်ပှၢ်လၢ ပီၣ်လဲၣ်ဂီၤအပူၤ ကီၢ်ယ့မ့ၣ် ပဒိၣ်တၢ်ထီဒါကရၢကရိလၢအမ့ၢ် ဟူသံကရၢအံၤ ပညိၣ်ဒုးဝဲတၢ်တီၢ်တၢ်ဖိတၢ်လံၤကဘီတဖၣ် ခဲအံၤခဲအံၤန့ၣ်လီၤ. ဖဲအပူၤကွံာ်လါဒံၣ်စ့ဘၢၣ် 23 သီနံၤ ပီၣ်လဲၣ်ဂီၤဟီၣ်ကဝီၤပူၤ ဟူသံကရၢခးထီၣ်ဝဲ မျိာ်သၣ်ယူၤခံဖျၢၣ်အဂ့ၢ် အမဲရကၤလီၢ်ခၢၣ်သးသုးဝဲၤလီၢ်ခိၣ်သ့ၣ်တဲလီၤဝဲန့ၣ်လီၤ. အမဲရကၤသုးမုၢ်ဒိၣ်ခးလီၤဝဲ drone လွံၢ်ခိၣ်ဝံၤ တၢ်ဒုးဘၣ်အီၤအဂ့ၢ် တၢ်န့ၢ်ဘၣ်တၢ်ကစီၣ်လၢ ကဘီခံခိၣ်ဟ့ၣ်ထီၣ်ဝဲအဂ့ၢ် လီၢ်ခၢၣ်သးသုးဝဲၤလီၢ်ခိၣ်သ့ၣ်စံးဝဲန့ၣ်လီၤ. R2K Radio.